နံၤလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဒီဝဲၢ် ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ဟဲ update ဂ့ၤဒီပုၢ်ဝဲၢ်ဘၣ်ဃးလၢထံရူၢ်ကီၢ်သဲးကဒီးလံနီၤ, မ့ၢ်ကီၢ်တချံၣ်ဒီးထံရူၢ်ကီၢ်သဲး တၢ်တချံၣ်ညါထံရူၢ်ကီၢ်သဲး, တၢ်ကစီၣ်လၢ ข่าวสด ပာ်လီၤဝဲတဲဝဲဒၣ် ပှဲၤထီၣ်တလါလံ လၢထၣ်စ့အိၣ်ဝဲဒၣ်လၢ အဝဲဃိာ်ဒိၣ်အပူၤနီၤ, ဒီး အဝဲဒၣ်အဖိမုၣ်လၢအကဲကီၢ်ခိၣ်လီၢ်လံၤဒီးအမါ ဟဲအိၣ်သကိးအီၤန့ၣ်လီၤ. တဲဝဲဒၣ်နီၤ, ဒီးတကးဒံးဘၣ် တဲဝဲဒၣ်ပှၤလၢအမၤလိဘၣ်သကိးတၢ်ဒီး ထၣ်စ့ ပကကိးမးလၢ classmate နီၤ, တၢ်လၢ classmate ဒုးပနၢ်ပၢၢ်လီၤ အဝဲ เพื่อนร่วมชั้น ร่วมห้อง နီၤ, ဘၣ်ဃးလၢ university လၢကံၢ်မဲ ဒီး ပကတဲမးဒ်လဲၣ် အနီၣ်ဂံၢ်နီၣ်ဒွးကွဲးလီၤဝဲခဲလၢာ်လီၤနီၤ. University ဘၣ်ကၠိဃီနီၤ ဝံသးစူၤနီၤ, အဝဲကွဲးလီၤဝဲဒၣ် โรงเรียนมงคล ฟอร์ดวิทยาลัย နီၤ, ฟอร์ดวิทยาลัย จังหวัดเชียงใหม่ အဝဲပကကိးလၢ college တမ့ၢ် university ဘၣ်နီၤ, MC ဝးဃိး အဝဲဒၣ်ဟဲအိၣ်သကိးဝဲဒၣ် ခဲကီၢ် တၢ်ပဲာ်ထံနီၤဖးကပိာ်ထွဲထီၣ်ခံနီၤ, ဘၣ်မတၤဒ်လဲၣ် ဒ်ယပဲာ်ထံနီၤဖး တဘျုးဘီလံ, ဘၣ်ဃးလၢတၢ်ဂ့ၢ်တၢ်ကျိၤတခါအံၤန့ၣ် ပှၤတနီၤနီၤတဲလၢ 3 လါ ပှၤတနီၤတဲလၢ 6 လါကဘၣ်အိၣ်ဝဲ နီၢ်ကီၢ်ကၢ်န့ၣ် တၢ်ဆၢတဲာ်အတၢ်ကမၣ်န့ၣ်တနံၣ် ကၠီၣ်တဲၣ်သူတၢ်ကတိၤ บังคับโทษ အဝဲဒၣ်န့ၣ်မ့ၢ် ထံကီၢ်အတၢ်ဘျၢအတၢ်စံးတၢ်ကတိၤ บังคับโทษ ဘၣ်ဆၣ်သနာ်က့ ယပဲာ်ထံနီၤဖး တဘျီဂ့ၤတဘျီဂ့ၤန့ၣ် တအါန့ၢ်တလါဘၣ်န့ၣ်လီၤ. ကပှဲၤထီၣ်ဝဲတလါနီၤ, အဝဲဒၣ်အံၤ တနံၤညါအံၤနီၤ ပှၤဆ့ကၤဂီၤသ့ၣ်တဖၣ် လၢဟ့ၣ်ဂံၢ်ဘါအီၤ ဒီးအ classmate သ့ၣ်တဖၣ် ဒီးအမါဒီးအဖိမုၣ် လဲၤအိၣ်သကိးအီၤန့ၣ်လီၤ. အဝဲပာ်ဖျါထီၣ်ဝဲဒၣ်လၢ ဆီၣ်သနံးဝဲဒၣ် ပှၤပၢထံအီၣ်ကီၢ်သ့ၣ်တဖၣ်ဒီး တၢ်ထံၣ်သိးတုၤသိး ပကတဲယလဲၣ် အရူအတ့သ့ၣ်တဖၣ်လၢကပျၢ်ထီၣ်က့ၤဝဲဒၣ် ဖါတံၢ်ထၣ်စ့ တဘၣ်အါန့ၢ်တလါဘၣ်. အဝဲဒၣ်မ့ၢ်တၢ်ပဲာ်ထံနီၤဖး ဒီးတၢ်ကစီၣ်ဒုးကွဲးဝဲဒၣ်ဒီးယဖးလဲၤကၠီလံနီၤ, အိၣ်ဝဲဒၣ်လၢအပူၤကွံာ်န့ၣ် ပကတဲယလဲၣ်နီၤ အမါဒီးလဲၤအိၣ်သကိးဒီး အယီၤဖး, အယီၤဖးဒီးလဲၤအိၣ်သကိး, ဘၣ်ဆၣ်သနာ်က့တဘျီညါအဖိမုၣ်ဒီးပှၤဆ့ကၤဂီၤသ့ၣ်တဖၣ် ဒီးအမါ လဲၤအိၣ်သကိး ပာ်ဖျါထီၣ်ဝဲဒၣ် ဒီးအ classmate သ့ၣ်တဖၣ် လဲၤအိၣ်သကိး တၢ်ဝဲပသ့ၣ်ညါတထံၣ်ဃီလီၤ ဒီပုၢ်ဝဲၢ်နီၤ, ဘၣ်မတၤဒ်လဲၣ် လၢကျိၣ်လၢစ့ ဒီဒူၣ်ဒီထၢ တၢ်ဆၢကတီၢ်ဘၣ်လၢအဝဲဒၣ် ကဘၣ်စံၣ်ထီၣ်ဝဲဒၣ်လၢဃိာ်ဒိၣ်အပူၤ, တမ့ၢ်လၢ ကဟးထီၣ်ဝဲယိယိဖိဘၣ် ကဘၣ်လၢကျိၣ်လၢဝဲစ့ဒီး ကဘှဲၣ်တၢ်လၢ တၢ်ခူသူၣ်ပူၤဒီဒူၣ်ဒီထၢလီၤ. အဃိသတးန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်အံၤန့ၣ် မ့ၢ်ဝဲဒၣ်တၢ်ပနီၣ်တခါလၢ အဝဲဒၣ်န့ၣ် တဘၣ်အိၣ်ဝဲအါနီၣ်မ့ၢ်တလါဘၣ်. ဒီးတၢ်ကစီၣ်တဲဝဲဒၣ် 9 နၣ်ရံၣ် မီတီကါ ပကတဲမး รถตู้ ကၠီၣ်တဲၣ်ကိးဝဲဒၣ်နီၤ, အဝဲဒၣ်အမျိုးအစားန့ၣ် ကွဲးဒၣ် Mercedes Benz အဂီၤတခိၣ် အဝါတခိၣ်အသူတခိၣ် လဲၤပာ်ဖျါထီၣ်ဝဲအသး လၢအဝဲဒၣ်ဃိာ်ဒိၣ် complain အဝဲန့ၣ်ပာ်ဖျါထီၣ်ဝဲဒၣ်လၢ ဆၢကတီၢ်လၢအဝဲကဘၣ်ဟးထီၣ်ဝဲဒၣ်န့ၣ် ဘၣ်လံနီၤ. အဝဲဒၣ်န့ၣ် တၢ်လဲၤအိၣ်သကိးတဝီညါအံၤ မ့ၢ်တၢ်ကစီၣ်တခါလၢ ရၤလီၤဝဲလၢ ကီၢ်ကၠီၣ်တဲၣ်ပူၤဒီတဘ့ၣ် ဒီးခါအံၤန့ၣ် မ့ၢ်စ့ၢ်ကီးတၢ်ပြၢလိာ်သးလၢ party သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤ ภูมิใจไทย အဝဲ People's ဒီး เพื่อไทย အတၢ်ပြၢလိာ်သး. အဃိသတးန့ၣ် ထၣ်စံးမ့ၢ်တဟးထီၣ်ဘၣ်န့ၣ် တၢ်ဃုထၢခိၣ်နၢ်လၢ 4 လါဆူအမဲာ်ညါကပူၤကွံာ်န့ၣ် တၢ်ကီတၢ်ခဲကအိၣ်ဝဲဒၣ်လၢ เพื่อไทย အဂီၢ်န့ၣ်လီၤ. အဝဲဒၣ်အံၤမ့ၢ်စ့ၢ်ကီးတၢ်ပဲာ်ထံနီၤဖး မၤကၢ်လဲၣ်ဒ်သိးလၢ คุณทักษิณ ชินวัตร ကဟးထီၣ်ဘၣ်လၢတၢ်ချၢ ဒီးကရဲၣ်ကကျဲၤကအိၣ်ဖှိၣ်အိၣ်ရိ ကထ့ဝဲဒၣ် တၢ်ဃုထၢခိၣ်နၢ်တဘျီညါ ဒ်သိးလၢ เพื่อไทย အဖးက ဒိးန့ၢ်တၢ်မၤနၢၤအါကတၢၢ် အဃိသတးန့ၣ် တၢ်ဂ့ၢ်ဝဲအံၤန့ၣ် ပာ်ဖျါထီၣ်ဝဲအသးလၢပှၤဒိၣ်ကျိၣ်ဒိၣ်စ့ဒိၣ်စိဒိၣ်ကမီၤ, ဒီး လီၤကျိၣ်လီၤစ့န့ၣ် တဘၣ်အိၣ်လၢဃိာ်ပူၤ ဃိာ်ဒိၣ်ပူၤ, တဘၣ်အိၣ်လၢထီအပူၤ ယံာ်ထဲသိးလၢ ပှၤဖှီၣ်ဖိယာ်ဖိဘၣ်န့ၣ်တဂ့ၤ. အဃိသတးန့ၣ် ယအဲၣ်ဒိးဟဲပဲာ်ထံနီၤဖးတၢ်ဂ့ၢ်တခါအံၤ, ပအိၣ်ဒီးတၢ်ခွဲးတၢ်ယာ်, ပကဲ ထံဖိကီၢ်ဖိတဂၤ ပပဲာ်ထံနီၤဖးသ့, တမ့ၢ်လၢပတဲဆူးတဲဆါဝဲသ့ၣ်ဘၣ်. အဝဲဒၣ်အံၤမ့ၢ်တၢ်ပဲာ်ထံနီၤဖးဒုးနၢ်ပၢၢ်ဒီပုၢ်ဝဲၢ်သ့ၣ်တဖၣ်လၢပိာ်ထွဲယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. ထါစံးကစံၣ်ထီၣ်ဘၣ်, တတုၤတလါဘၣ်ဒီပုၢ်ဝဲၢ်နီၤ, ဆူၣ်ဆူၣ်န့ၣ်တလါဘျဲၣ် ပာ်လီၤဝဲ, လၢပူၤကွံာ်န့ၣ် ယပဲာ်ထံနီၤဖးန့ၣ်တလါ, ပှၤကါဃၢၤလၢတၢ်ကစီၣ်သန့လၢကီၢ်ကၠီၣ်တဲၣ်ပူၤဒူၣ်န့ၣ်သၢလါ, ဃုလါ, ယဲယပဲာ်ထံနီၤဖးတအါန့ၢ်တလါဘၣ်, ဘၣ်မတၤဒ်လဲၣ်. အဝဲဒၣ်ကဘၣ်ဟးက့ၤမၤမူဒါ ကဘၣ်ထ့ဝဲဒၣ်အဖါတံၢ်သ့ၣ်တဖၣ် ခဲလၢာ်ခဲဆ့, ဖး မ့ၢ်နီၤ, ခိးကွၢ်သ့နီၤ, မ့တမ့ၢ်ဘၣ်ဒီးဘၣ်, မ့ၢ်တအိၣ်ထီၣ်ဒ်သိးယတဲဘၣ်ဒီး ဘၣ်ဃ့ဝံသးစူၤ အဝဲဘူးထီၣ်န့ၣ်ဧါ, ဘူးထီၣ် တၢ်ကလါန့ၣ် တၢ်ကစီၣ်လီၤဝဲဖးဒိၣ်ဖးလံၤခါအံၤ, ဘၣ်မတၤဒ်လဲၣ် ကျိၣ်စ့သ့ၣ်တဖၣ်န့ၣ် လၢထၣ်စံးဒီးဟံၣ်ဖိဃီဖိဘၣ်လၢာ်ကွံာ်ဝဲဒၣ် ဟ့ၣ်ဝဲဒၣ် ပနၢ်သပှၢ်တၢၢ်လၢဝံၤလၢာ်ကၠီလံမး, အိၣ်က့ၤဒၣ်လၢ တၢ်ဖျဲးတၢ်ရဲၣ်တၢ်ကျဲၤအပတီၢ် ကဘၣ်ဟးထီၣ်ဝဲ ဖဲလဲၣ်မုၢ်တနံၤလဲၣ်, ဖဲလဲၣ်တလါလဲၣ်. ဒီးယတဲတကိးတဲယၤ, တကိးဘၣ်နီၤတဲ တဲကြီတၢ် တတဲကြီဘၣ်အမ့ၢ်, ဘၣ်မတၤဒ်လဲၣ်, တၢ်ဃုထၢခိၣ်နၢ်တဘျီညါအံၤ အနုထံထါဝံရကူၣ်ကဲဝဲဒၣ်ကီၢ်ခိၣ်ခါအံၤန့ၣ် လွံၢ်လါလီၤ ကဘၣ်အးလီၤက့ၤတၢ်စိတၢ်ကမီၤ ကဘၣ်ဒုးအိၣ်တၢ်ဃုထၢ, ဖါတံၢ်ထၣ်စံး ဆံနဝၣ် မ့ၢ်အိၣ်လၢဃိာ်ဒိၣ်အပူၤန့ၣ် တၢ်ရဲၣ်တၢ်ကျဲၤတၢ် control ဝဲဒၣ်ဖး တၢ်ဃုထၢန့ၣ် တကျၢၤသူၣ်ကျၢၤသးဘၣ်, ဒီးပှၤ ပတဲယလဲၣ်နီၤ တၢ်နာ်န့ၢ်န့ၣ် ကစှၤဝဲဒၣ်, အတယၢန့ၣ် ကစှၤဝဲဒၣ်အဃိသတးန့ၣ်နီၤ, တၢ်လဲၤအိၣ်သကိးဝဲဒၣ်ထၣ်စံး ဆံနဝၣ် တနံၤညါအံၤ အဖိမုၣ်ဒီးအမါန့ၣ်, ဒီးပှၤမၤတၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲန့ၣ် အခီပညီလၢ အဝဲဒၣ်ကဘၣ်ဟးထီၣ်ဝဲဒၣ်လံန့ၣ်လီၤ. နာ်က့မုၢ်နံၤမုၢ်သီဒုး မ့ၢ်ဟးထီၣ်ဒုး ဒီပုၢ်ဝဲၢ်သ့ၣ်ညါ, ကဟးထီၣ်ဝဲဒၣ်လၢ ဒိးန့ၢ်တၢ်ပျၢ်တၢ်ကမၣ်လၢနူထီပြးသးလၢလိၣ်လၢပာ်, ကက့ၤအိၣ်က့ၤဝဲဒၣ်လၢဟံၣ်, က့ၤအိၣ်လၢဟံၣ်န့ၣ် အကထ့ဝဲဒၣ် တၢ်ဂ့ၢ်တၢ်ကျိၤတၢ်ရဲၣ်တၢ်ကျဲၤ သ့ဝဲဒၣ်ခဲလၢာ်ခဲဆ့န့ၣ်လီၤ. ယကတဲညီပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဃူဃူဆူတၢ်မၤနၢၤအဖီတၢၢ်ပှဲၤဒီးတၢ်ယူးယီၣ်ပာ်ကဲဒီပုၢ်ဝဲၢ်သ့ၣ်.